Happy New Year ဒီပုၢ်ဝဲၢ်သ့ၣ်, တနံၤညါအံၤန့ၣ် လါ January ထီၣ် 1 သီ 2026 မ့ၢ်ဝဲဒၣ်နံၣ်အဆိကတၢၢ်တနံၤ လၢနံၣ်သီလါသီဝဲအံၤဒီး ယဆၢဂ့ၤဆၢဝါဘၣ်ဝဲဒၣ်သုကိးဒံကိးနီၢ်ဂၤဒဲး. တနံၤညါအံၤန့ၣ် ပကတဲဘၣ်ဃးဝဲဒၣ် tax အဂ့ၢ်, ပကတဲဘၣ်ဃးဝဲဒၣ် Minnesota fraud အဂ့ၢ်, ပကတဲစ့ၢ်ကီးဝဲဒၣ်လၢမ့ၣ်အူအီၣ်တၢ် ကဲထီၣ်ဝဲဒၣ်လၢ New Zealand ပှၤသံဝဲဒၣ်လၢ အဂၤ 30, 40 ညါ, ဒီးပကတဲစ့ၢ်ကီးဝဲဒၣ် New York Mayor ထီၣ်အဆိကတၢၢ်တဂၤလၢအမ့ၢ်ဒၣ် Muslim အဂ့ၢ်န့ၣ်လီၤ. ကဲ ဒီပုၢ်ဝဲၢ်, အဆိကတၢၢ်န့ၣ် ပကတဲဝဲဒၣ် tax အဂ့ၢ်န့ၣ်လီၤ. ဒီး tax အဂ့ၢ်န့ၣ် တၢ်လၢယကတဲန့ၣ်နီၤ ဘၣ်ဃးဝဲဒၣ်လၢ အဝဲန့ၣ် tax refund ဝဲန့ၣ် တနံၣ်ညါအံၤတဝဲန့ၣ် ပဒိၣ်တဝဲန့ၣ် ကဟ့ၣ်ဝဲဒၣ်လၢ electronic direct deposit လီၤ. အဃိန့ၣ် ညီနုၢ်ဒ်အါတက့ၢ် ယထံၣ်ဝဲဒၣ်ပှၤမၤလၢ direct deposit လီၤ. ဘၣ်ဆၣ်ဒီး ခီဖျိလၢ ပဒိၣ်ဒုးသ့ၣ်ညါဒီး ပကဒုးသ့ၣ်ညါဝဲဒၣ်သုမ့ၢ်ဧါနီၤ. နံၣ်ကတၢၢ်လါကတၢၢ် နံၣ်ထီၣ်လါထီၣ်ဝဲဒၣ်ဒ်လံန့ၣ် တယံာ်ဘၣ်န့ၣ် W-2 ကဟဲလီၤ, 1099 ကဟဲလီၤ, ဒီးသုကလဲၤဒွးဝဲဒၣ် tax သုကန့ၢ်ဝဲဒၣ်စ့ဒီဒူၣ်လီၤ. ပှၤကပှ့ၤဒၣ်ကါတနီၤ ပှ့ၤဟံၣ်တနီၤ, ပှၤကစူၢ်ဃာ်ဝဲဒၣ်စ့တနီၤ, မ့ၢ်ကပှ့ၤဟံၣ်န့ၣ် ကိးယၤ, okay, 507-828-5683 လၢ Minnesota State ဒီတဘ့ၣ်န့ၣ် ယ license ဝဲဒၣ်လၢ မၤစၢၤဝဲဒၣ်သုသ့ဝဲဒၣ်န့ၣ်လီၤ. ကဲ ပကတဲဘၣ်ဃးဝဲဒၣ်လၢအဝဲန့ၣ် tax refund အဝဲအဂ့ၢ်အကျိၤနီၤ. ဒီး 2026 filing season ဟဲတုၤဝဲဒၣ်လံနီၤ. တချုးလၢလါတဘ့ၣ်ကတၢၢ်ဘၣ်ဒီး အါတက့ၢ်န့ၣ် ပှၤကိးဂၤဒဲး ကန့ၢ်ဘၣ်ဝဲဒၣ် W-2 ကန့ၢ်ဘၣ်ဒၣ် 1099 သ့ၣ်တဖၣ် လၢသုက file ဝဲဒၣ် tax န့ၣ်လီၤ. ဒီးတနံၤညါတဝဲန့ၣ်နီၤ IRS နီၤ လၢအမ့ၢ်ဒၣ် Internal Revenue တဝဲ လၢအမ့ၢ်ဒၣ်ပဒိၣ် အဝဲၤကျိၤဝဲၤဒ့အဒိၣ်ကတၢၢ်လၢဘၣ်ဃးဝဲဒၣ် ထၢကျိၣ်ထၢစ့နီၤ, အပၢၤကျိၣ်ပၢၤစ့နီၤ ဘၣ်ဃးဝဲဒၣ်လၢအထၢဝဲဒၣ်တၢ်ခိတၢ်သွဲသ့ၣ်တဖၣ်နီၤ, okay. အဝဲသ့ၣ်တဲဒၣ်လၢနီၤ primarily issue refund via direct deposit နီၤ, အဝဲသ့ၣ်ကဟ့ၣ်လီၤဝဲဒၣ်သု refund လၢ direct deposit လီၤ. ဒီးပှၤအါဂၤအါတက့ၢ်န့ၣ် အိၣ်ဘၣ်စၢၤမၤဘၣ်စၢၤလၢ direct deposit လံ. ဘၣ်ဆၣ်ဒီးခီဖျိလၢအမ့ၢ်ဝဲဒၣ်တၢ်ကစီၣ်တခါလၢပဒိးန့ၢ်ဘၣ်အဃိန့ၣ် ကြၢးလၢပဒုးသ့ၣ်ညါလိာ်ဝဲဒၣ်သးန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ ပဒိၣ်တဝဲန့ၣ် တအဲၣ်ဒိးဆှၢလီၤဝဲဒၣ် paper check လၢၤဘၣ်နီၤ, တအဲၣ်ဒိးဆှၢလီၤဝဲဒၣ် paper check လၢၤဘၣ်, ဒီးအဝဲသ့ၣ်က mandate ဝဲဒၣ်နီၤ, စံးတၢ်န့ၣ်နီၤ ကမၤဂၢၢ်မၤကျၢၤဝဲဒၣ်တၢ်သိၣ်တၢ်သီတၢ်ဘျၢတဝဲလၢ ဒ်သိး refund သ့ၣ်တဖၣ်နီၤ, စ့လၢသုကြၢးဒိးန့ၢ်ဘၣ်ကလဲၤသုဝဲဒၣ်အဆိအချ့မ့ၢ်ဧါနီၤ, မ့ၢ်ဘၣ်ဃးလၢဘၣ်ဒိးန့ၢ်စ့ဒ်န့ၣ်နီၤ, မ့ၢ်ဟဲတုၤဒ်ချ့န့ၣ် ဒ်ဂ့ၤလီၤမ့ၢ်ဧါနီၤ, ဟဲတုၤဒ်ချ့ဒီးဟးထီၣ်ဒ်ချ့လီၤမ့ၢ်ဧါ. အဃိသတးန့ၣ် ပဒိၣ်တဝဲန့ၣ် တဲဒၣ်လၢဒ်သိး သုဒိးန့ၢ်ဘၣ်စ့ကချ့ဒီးတၢ်မၤကလဲၤသးဘျ့ဘျ့ဆှီဆှီမး, ဘၣ်မနုၤဃိလဲၣ် နမ့ၢ်ဘၣ် mail ဝဲဒၣ်လၢ paper check န့ၣ် တံာ်တာ်ယံာ်မ့ၢ်ဧါ, ဒီးတဘျီတခီၣ်န့ၣ် ဟဲတတုၤဘၣ် တဘျီခီၣ်န့ၣ် လီၤမၢ် တဘျီခီၣ် address တဘၣ်ဘၣ် ဒ်လဲၣ်ဒ်လဲၣ်သ့ၣ်ဒီး ကဲထီၣ်သးသ့မ့ၢ်ဧါ. ဘၣ်ဆၣ်ဒီးမ့မ့ၢ်လၢ direct deposit န့ၣ် ပျိလဲၤတုၤဝဲဒၣ်လၢန bank တဘျီဃီမ့ၢ်ဧါ. အဃိန့ၣ် အဝဲသ့ၣ်ကသူဝဲဒၣ်လၢ electronic refund အဝဲနီၤ, ဒီး စးထီၣ်ဝဲဒၣ်လၢ 2025 tax return file နီၤ, စံးတၢ်န့ၣ် 2026 ထီၣ်ဝဲအံၤန့ၣ် ပဒွးဝဲဒၣ် 2025 tax မ့ၢ်ဧါနီၤ. အဃိန့ၣ် 2025 tax ဝဲအံၤန့ၣ်နီၤ တဲဝဲဒၣ်လၢ will generally no longer be an option for an individual taxpayer နီၤ. Paper check န့ၣ်နီၤ ပှၤလၢအဒွး tax သ့ၣ်တဖၣ်န့ၣ် ပှၤတဟ့ၣ်လၢ paper check ဘၣ်. စံးတၢ်န့ၣ် ပှၤတ နမ့ၢ်ဘၣ်န့ၢ်ဘၣ်က့ၤဝဲဒၣ်စ့ပှဲၤမၢပှဲၤမၢလဲၣ်န့ၣ် ပှၤကဟ့ၣ်နၤလၢ direct deposit လီၤ. ပဒိၣ်အဲၣ်ဒိးလၢနမၤ direct deposit လီၤ. တမ့ၢ်လၢအဝဲသ့ၣ်ကကွဲးဝဲဒၣ် paper check လၢၤဘၣ်. Okay, အဃိသတးန့ၣ် သုမ့ၢ်လဲၤဒွး tax န့ၣ် လဲၤကၠီၣ်ဝဲဒၣ်သု check ကုတဘ့ၣ်လၢ ပှၤကမၤန့ၢ်နၤလၢ direct deposit မ့ၢ်ဧါ. ခဲအံၤဒ်ဆိကမိၣ်ပှၤမၤလၢ paper check တအိၣ်ကြီလၢၤဘၣ် အိၣ်ဒံးဧါ. အါတက့ၢ်ပှၤမၤ direct deposit လီၤမ့ၢ်ဧါနီၤ. ဒီး နမ့ၢ်မၤဝဲဒၣ်လၢ direct deposit န့ၣ် faster နီၤ, အဝဲချ့ဒိၣ်ဝဲဒၣ်တစဲးနီၤ. ဒီး ပတဲဒ်လဲၣ်, သုဒိးန့ၢ်ဘၣ်စ့စ့ၢ်ကီးန့ၣ် ချ့ဝဲဒၣ် ဒ်န့ၣ်အသိးတၢ်ဘံၣ်တၢ်ဘၢအိၣ်အါဒိၣ်တစဲးမ့ၢ်ဧါ. နမ့ၢ်ဆှၢဝဲဒၣ်လၢ check န့ၣ်နီၤ, ပှၤဟးထုးထီၣ်ဝဲဒၣ်သ့အိၣ်နီၢ်က့ၤနီၤ, တဲတဘၣ်ဘၣ်နီၤ, တၢ်ခါန့ၣ် တ secure ဘၣ်မ့ၢ်နီၤ, တၢ်ဘံၣ်တၢ်ဘၢတအိၣ်ထဲသိးလၢ direct deposit ဘၣ်နီၤ. ဒီးပှၤလၢအ bank တအိၣ်သ့ၣ်တဖၣ်နီၤ, ဒီပုၢ်ဝဲၢ် အါတက့ၢ်ဒ်ပှၤ bank အိၣ်လီၤ, သု bank မ့ၢ်တအိၣ်န့ၣ် သုလဲၤအိးထီၣ်သ့လီၤမ့ၢ်ဧါ. ပှၤလၢအိးထီၣ် bank တနံၤတသ့ဘၣ်န့ၣ် အိၣ်တဂၤဂၤက့ၤဧါ. ယဆိကမိၣ်တအိၣ်ဘျးလဲၣ်နီၤ. နာ်က့သ့ၣ် ပှၤလၢအဘဏ်တအိၣ်ဘၣ်န့ၣ် အိၣ်ဝဲဒၣ်လီၤနီၤ. အဃိန့ၣ် တဲဒၣ် ပှၤလၢအဘဏ်တအိၣ်ဝဲဒၣ်သ့ၣ်တဖၣ်န့ၣ် alternative option နီၤ, စံးတၢ်န့ၣ် ကျဲလၢအဂၤတဝဲန့ၣ် ဒ်သိး နသူဝဲဒၣ် prepaid debit card နီၤ, bank card လၢတစိၢ်တလီၢ်လၢ prepaid debit card မ့ၢ်ဂ့ၤ, digital wallet သ့ၣ်တဖၣ်မ့ၢ်ဂ့ၤ, လၢနကဒိးန့ၢ်ဘၣ်ဒၣ်စ့သ့ၣ်တဖၣ် လၢ tax refund တခါန့ၣ် ကန့ၢ်ဝဲဒၣ်အဂီၢ်, မ့တမ့ၢ်ဒီး နလဲၤအိးထီၣ် bank account သ့လီၤမး, free low cost bank account နီၤ, အါတက့ၢ် bank account န့ၣ် free လီၤမး, အိၣ်ဒၣ်လီၤလၢ နကဘၣ်ဖၢနုာ်လီၤဝဲဒၣ်စ့ certain amount မးနီၤ, စံးတၢ်န့ၣ် တစဲးတမှဲၤမ့ၢ်ဧါ, ဒီးနကဘၣ်သူဝဲဒၣ်န debit card ကန့ၣ်သ့လီၤမးနီၤ. အဃိသတးန့ၣ် ဒ်သိးနကဟး share ဝဲဒၣ် နစ့ဟဲတုၤစဲးခံဂၤ ဆဲးအါလီၤမုၢ်လီၤမၢ်သ့ၣ်အဂီၢ်န့ၣ် မၤဝဲဒၣ် direct deposit န့ၣ်တက့ၢ်. အဃိန့ၣ် ဒီပုၢ်ဝဲၢ်သ့ၣ် နံၣ်ထီၣ်လါထီၣ်ဝဲအံၤဒီး ပက ready ဂၤသး လၢ ဒွးကဒီး tax အသီတဝီလီၤနီၤ. ပှၤလၢအဒံၣ်အဖိစှၤ ပှၤလၢအမၤတၢ်ဟဲနုာ်အါသ့ၣ်တဖၣ်ဒီး သုကဘၣ်ဟ့ၣ်က့ၤကဒီးစ့နီၤ, မ့ၢ်ပၣ်ဃုာ်လၢယၤအံၤဆိကမိၣ်နီၤ. နာ်က့သ့ၣ်ဒုး ပှၤလၢအတၢ်ဟဲနုာ်စှၤနီၤ, ပှၤလၢအဒံၣ်ဖိအါသ့ၣ်တဖၣ်ဒီး money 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 မ့ၢ်ဧါနီၤ, ပှၤတယံာ်ဘၣ်န့ၣ် ပှၤကွၢ်လီၤပှၤစ့လံနီၤ, ဝဲဒုးညါန့ၣ် ပဘၣ်ဟ့ၣ်က့ၤပဒိၣ်လီၤနီၤ. အဃိသတးန့ၣ် ပတကွၢ်လီၤဘၣ် ပကဟီၣ်လီၤ. အဃိန့ၣ် ပှၤလၢအလဲၤဒွးထဲဆိကတၢၢ်န့ၣ် အါတက့ၢ်ပှၤလၢအန့ၢ်ဘၣ်က့ၤစ့ဆၢန့ၣ်လီၤ. မ့တမ့ၢ်လဲၣ်နီၤ, ပှၤလၢအသ့ၣ်ညါလီၤသးလၢအဘၣ်ဟ့ၣ်က့ၤပဒိၣ်စ့န့ၣ်နီၤ, အိၣ်ခိး အိၣ်ခိးဘၣ်စၢၤဘှဲဘှဲမ့ၢ်ဧါနီၤ, သုနံၤသုသီတုၤလၢ လါ April ထဲန့ၣ်သ့ၣ်မးလဲၤဒွးနီၤ. ညီနုၢ်န့ၣ် ယၤန့ၣ် ယဒွး tax စဲးခံလီၤ, ကိးဘျီဒဲးလီၤနီၤ. လၢညါတၢ်ဟဲနုာ်စှၤခါနာ်က့သ့ၣ် ယဒွး tax စဲးခံလီၤ. ဘၣ်မနုၤဃိလဲၣ် တလိၣ်ကရီဘၣ်မးနီၤ, ယထံၣ်ဝဲဒၣ်န့ၣ် ကန့ၢ်ဒၣ်တၢ်လီၤဘၣ်နီၤ မ့ၢ်ဘၣ်န့ၣ်မးနီၤ. Okay, အဝဲန့ၣ်ဘၣ်ဃးဝဲဒၣ်လၢ tax တၢ်ဂ့ၢ်တၢ်ကျိၤန့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်ခံခါတခါန့ၣ် ပကတဲဘၣ်ဃးဝဲဒၣ်လၢ New York Mayor ထီၣ်သီတဂၤအံၤ တနံၤညါအံၤတဝဲန့ၣ်နီၤ ဘၣ်တၢ်ဒုးအၢၣ်လီၤအီၣ်လီၤမးနီၤ, အဝဲန့ၣ် အၢၣ်လီၤအီၣ်လီၤဒီး အဝဲန့ၣ်ပာ်ပနီၣ်ဝဲဒၣ်လၢအကဲ Mayor သီလံအဃိန့ၣ် အိၣ်ခိးကွၢ်ဝဲဒၣ်တက့ၢ်. အဝဲသ့ၣ် တၢ်ကစီၣ်ခံခါတခါလၢသုကြၢးသ့ၣ်ညါဝဲန့ၣ် တနံၤညါအံၤဒၣ်ဝဲန့ၣ် မ့ၢ်ဒၣ်တၢ်ကစီၣ်ဖးဒိၣ်တခါ လၢ New York တဝဲတီထီၣ်ဝဲဒၣ် အဝ့ၢ်ခိၣ်အသီတဂၤနီၤ Mayor ဒီးတနံၤညါအံၤ လၢ January 1 သီ 2026 ဒၣ်ဝဲန့ၣ် မ့ၢ်ဝဲဒၣ်တၢ်စံၣ်စိၤနုာ်အဆၢကတီၢ် လၢအဝဲအၢၣ်လီၤအီလီၤဝဲဒၣ်သး လၢတၢ်ကဲထီၣ်ဝဲဒၣ် Mayor နီၤ လၢအမ့ၢ်ဒၣ်ဝ့ၢ်ခိၣ်ဝဲအံၤန့ၣ်လီၤ. ဒီး Mayor တဂၤဝဲအံၤန့ၣ် ဘၣ်မနုၤဃိလၢဘၣ်တၢ်တဲဝဲဒၣ်အဂ့ၢ်အကျိၤလဲၣ်, ဒီးတၢ်ထံၣ်န့ၣ်လီၤဖးဝဲဒၣ်ခံက့ၢ်နီၤ polarize နီၤ, စံးတၢ်န့ၣ် ပှၤလၢအထံၣ်ဝဲဒၣ်လၢအမ့ၢ်ဝဲဒၣ် ဂ့ၤလၢ New York ဝ့ၢ်အဂီၢ် အိၣ်ဝဲဒၣ်အသိးန့ၣ်နီၤ ပှၤလၢအဘၣ်ယိၣ်ဝဲဒၣ်တၢ်အိၣ်စ့ၢ်ကီးဝဲဒၣ်. ဒီး Mayor အသီတဂၤအံၤန့ၣ်နီၤ အမံၤမ့ၢ်ဒၣ် Zohran Mamdani, Zohran Mamdani ဝဲအံၤန့ၣ် အဝဲမ့ၢ်ဒၣ် Muslim အဆိကတၢၢ်တဂၤ လၢအထီၣ်ဘးဝဲဒၣ်ဝ့ၢ်ခိၣ် လၢမ့ၢ်ဝဲဒၣ်ဝ့ၢ်လၢအဒိၣ်ကတၢၢ်မံၤဟူသၣ်ဖျါနီၤ, လၢအမံၤဟူသၣ်ဖျါဒိၣ်ကတၢၢ်, မ့ၢ်စ့ၢ်ကီးဝဲဒၣ်ဝ့ၢ်တဖျၢၣ်လၢအစိကမီၤဒိၣ်နီၤ, မ့ၢ်စ့ၢ်ကီးဝဲဒၣ်ဝ့ၢ်တဖျၢၣ်လၢဟီၣ်ခိၣ်ဒီဘ့ၣ် ကျိၣ်စ့ဂ့ၢ်ဝီဝဲၤလီၢ်ခိၣ်သ့ၣ်အိၣ်ဝဲဒၣ်အလီၢ် New York City ဒၣ်ဝဲန့ၣ်လီၤ. ဒီးမ့ၢ်ဝဲဒၣ်ဖဲလၢအဝဲန့ၣ် January 1 သီ 2026 နီၤ midnight ဖဲန့ၣ်ဒၣ်ဝဲန့ၣ်နီၤ အဝဲသ့ၣ်မၤဒၣ် private ceremony နီၤ ဆိကတၢၢ်လၢ Old City Hall subway station ဖဲန့ၣ်ဒၣ်ဝဲနီၤ. ဒီး Mayor တဂၤဝဲန့ၣ်နီၤ အဝဲအၢၣ်လီၤအီလီၤသးန့ၣ်နီၤ ဖီၣ်ဝဲဒၣ် Quran, Quran န့ၣ်အီၤဒ်န့ၣ် ပမ့ၢ်ဘၣ်တဲန့ၣ်ကဲ Muslim အလံာ်စီဆှံ ဒီးအဝဲမ့ၢ်ဝဲဒၣ် Muslim တဂၤအသိးနီၤ. ဒီးအမါလၢအမံၤမ့ၢ်ဝဲဒၣ် Rama Duwaji စ့ၢ်ကီးန့ၣ်နီၤ ပာ်ဖျါထီၣ်ဝဲဒၣ်သးလၢခီၣ်ထံးတဝဲန့ၣ်လီၤ. ဒီး ဒီပုၢ်ဝဲၢ် Mayor တဂၤဝဲအံၤန့ၣ် အဝဲကဲဒၣ် Democrat Socialist နီၤ. အဃိသတးန့ၣ်နီၤ Democrat Socialist Mayor တဂၤန့ၣ် အဝဲဒိဃုထၢသးအခါန့ၣ်နီၤ အမံၤဟူသၣ်ဖျါဝဲဒၣ် ဘၣ်မနုၤဃိလဲၣ် အဝဲ popular ဝဲဒၣ်လၢပှၤသးစၢ်သ့ၣ်တဖၣ်အကျါနီၤ TikTok အခ့မ့ၢ်နီၤ. လၢ TikTok ပူၤန့ၣ်နီၤ ပှၤ campaign စၢၤဝဲဒၣ်အီၤနီၤ. ဒီးအတဲဒၣ်လၢအမ့ၢ်ထီၣ်ဝဲဒၣ် Mayor န့ၣ်နီၤ New York ဝ့ၢ်တဝဲန့ၣ် အဝဲကမၤ စှၤလီၤဝဲဒၣ် တၢ်ပှ့ၤကလံၤ စံးတၢ်န့ၣ် တၢ်လၢ New York ဝ့ၢ်န့ၣ်နီၤ တၢ်ပှ့ၤကလံၤဒိၣ်မးနီၤ. Apartment နီၤ apartment တမၢခံမၢဒီး တမ့ၢ်နီတမံၤဘၣ်နီၤ ကအိၣ်ထဲသိးတၢ်ဟးလီၢ်ဖိတဆူလီၤ. အဃိန့ၣ်နီၤ New York ဝ့ၢ်ဝဲန့ၣ် တၢ်ပှ့ၤကလံၤဒိၣ်ဒီး အဝဲတဲဒၣ် အဝဲမ့ၢ်ကဲထီၣ်ဝဲဒၣ် Mayor န့ၣ်နီၤ တၢ်ခဲလၢာ်ခဲဆ့က free နီၤ grocery အီၤဒီး free ပှၤကဒိး bus အီၤဒီး free နီၤ. ဘျီဒ်န့ၣ်နီၤ apartment သ့ၣ်တဖၣ်ဒ်လဲၣ်န့ၣ် အပှ့ၤကလံၤကဆံးလီၤဝဲဒၣ်နီၤ. တၢ်လၢအဝဲကမၤဒၣ် free အိၣ်ဒီဒူၣ် မ့ၢ်အကဲထီၣ်သ့ဧါတသ့ဧါဒ်န့ၣ် ပတဲတဘၣ်ဘၣ်. ဘၣ်ဆၣ်ဒီးနီၤ အဝဲမ့ၢ်ဝဲဒၣ် Muslim မ့ၢ်ယတဂၤအသိးန့ၣ်နီၤ, ခဲအံၤတဝဲန့ၣ် နမ့ၢ်ကွၢ်ဝဲဒၣ်ခူဒိၣ်ဝ့ၢ်ဒိၣ်သ့ၣ်တဖၣ်နီၤ, ပကကွၢ်ဝဲဒၣ်နီၤ, how many big city has, okay, city has, okay, ပကကွၢ်စးကွၢ်နီၤ, ဝ့ၢ်ပှဲၤဖျၢၣ်လဲၣ် အိၣ်ဝဲဒၣ်ဒီးအဝဲန့ၣ် Muslim mayors လဲၣ်နီၤ. ကဲ, ခဲအံၤန့ၣ်နီၤ နကထံၣ်ဘၣ်ဝဲဒၣ်လၢကီၢ်အမဲရကၤပူၤဒ်န့ၣ်နီၤ, Muslim mayor န့ၣ် New York လၢအမ့ၢ်ဝဲဒၣ်ဝ့ၢ်ဖးဒိၣ်မံၤဟူသၣ်ဖျါဒိၣ်ကတၢၢ်နီၤ, ဒီးခံဖျၢၣ်တဖျၢၣ်န့ၣ်နီၤ Dearborn Michigan နီၤ, Dearborn လၢ Michigan ဖဲန့ၣ်စ့ၢ်ကီးန့ၣ် mayor န့ၣ် ကဲစ့ၢ်ကီးဝဲဒၣ် အဝဲန့ၣ် Muslim မ့ၢ်နီၤ. ကဲ ပကကွၢ်စးဝဲလၢဟီၣ်ခိၣ်ဒီဘ့ၣ်မ့ၢ်နီၤ. အဃိန့ၣ်လၢကီၢ်အမဲရကၤဝဲန့ၣ် Muslim mayor ဝဲဒၣ်လၢဝ့ၢ်ခံဖျၢၣ်နီၤ, ခဲအံၤန့ၣ် New York တဂၤထီၣ်ဝဲဒၣ်လံနီၤ, ဒီးပှၤကခိးကွၢ်ဝဲဒၣ်ခီၣ်ခါလီၤနီၤ. ဒီး London နီၤ, ဝ့ၢ် London ဝ့ၢ်ဖးဒိၣ်စ့ၢ်ကီးန့ၣ် အ mayor ကဲစ့ၢ်ကီးဒၣ် Muslim လၢအမံၤမ့ၢ်ဒၣ် Sadiq Khan န့ၣ်လီၤ. ကဲ ဒီပုၢ်ဝဲၢ်သ့ၣ်, ပှၤတနီၤဒ်န့ၣ် ဘၣ်ယိၣ်ဝဲဒၣ်လၢတၢ်သဘံၣ်သဘုၣ်လၢတၢ်ဘူၣ်တၢ်ဘါတပၤန့ၣ် ကအိၣ်ထီၣ်ဝဲဒၣ်. ဘၣ်မနုၤဃိလဲၣ် နကစးထီၣ်ထံၣ်ဝဲဒၣ်နီၤ လၢခူဒိၣ်ဝ့ၢ်ဒိၣ်သ့ၣ်တဖၣ်န့ၣ်နီၤ Muslim သ့ၣ်တဖၣ် အဝဲသ့ၣ်ဘါထီၣ်တၢ်နီၤ လၢတၢ်ပျီပူၤလၢဝဲန့ၣ် ကျဲမုၢ်ဖီခိၣ်မ့ၢ်ဖးပူၤမ့ၢ်ဂ့ၤနီၤ, တနီၤနီၤပျီဃာ်ဝဲဒၣ်ကျဲမုၢ်ကျဲဘိသ့ၣ်အိၣ်ဝဲဒၣ်နီၤ. ဒီး ဘၣ်မနုၤဃိလၢပဘၣ်တဲလဲၣ်နီၤ, တၢ်လၢတၢ်ဘူၣ်ထီၣ်ဘါထီၣ်န့ၣ် တဂၤကစၢ်တၢ်ဘူၣ်တၢ်ဘါန့ၣ် ပထီဒါတသ့ဘၣ်မ့ၢ်ဧါ. လၢအဝဲန့ၣ်ကီၢ်အမဲရကၤဝဲန့ၣ် ဟ့ၣ်ဝဲဒၣ်ပှၤကိးဂၤဒဲးတၢ်ဘူၣ်တၢ်ဘါ, နဘါမုာ်ဘါဖီအဘါမုၣ်ကီၤလံၢ်အဒၣ်လဲာ်န့ၣ် နတၢ်ခွဲးတၢ်ယာ်အိၣ်ဝဲဒၣ်လီၤ. ဘၣ်ဆၣ်ဒီးတၢ်လၢပထံၣ်ဘၣ်ဒၣ်ခဲအံၤတမံၤန့ၣ်နီၤ, ညီနုၢ်န့ၣ်နီၤ, လၢအကစၢ်ထံကီၢ်န့ၣ် အဘါယွၤလၢ mosque နီၤ, လၢအကဲဒၣ် ပကတဲပာ်မးလၢအပလံၤနီၤ, ပယီၤကိးလၢပလံၤအပူၤလီၤ. ဘၣ်ဆၣ်ဒီး လၢကီၢ်မုၢ်နုာ်န့ၣ် အဝဲသ့ၣ်အဲၣ်ဒိးပျးထီၣ်ဝဲဒၣ် အဝဲန့ၣ် အဲၣ်ဒိးပျးထီၣ်ဝဲဒၣ် dominate နီၤ, အတၢ်ဒိၣ်စိ အဝဲသ့ၣ်ဘါယွၤလၢကျဲမုၢ်ဖီခိၣ်ဧါ လၢဖးပူၤဧါနီၤ, ကိးပသူထီၣ်ဒီးအဝဲန့ၣ်တကးဒံးဘၣ်လၢဝ့ၢ်သ့ၣ်လၢအဝဲဒၣ်ဒိၣ်စိန့ၣ်နီၤ, ကအီထီၣ်ဝဲဒၣ်အီၣ်လၣ်ဖးဒိၣ်လၢဂီၤခီဒီးကိးလီၤတၢ်နီၤ. ဒီးနသ့ၣ်ညါလီၤနီၤ, မ့ၢ်ပဝဲပှၤကညီသ့ၣ်ဒုးဘၣ်သ့ၣ်သ့ၣ်ပတခဲဘၣ်, နာ်က့တၢ်လၢကလၤဝါသ့ၣ်န့ၣ် တၢ်သိၣ်တၢ်သဲအဝဲသ့ၣ်တမၤဘၣ်မ့ၢ်ဧါနီၤ, ဝ့ၢ်ကိးဖျၢၣ်ဒဲးန့ၣ် အိၣ်ဝဲဒၣ်ဒီးအဝဲန့ၣ် noise limit အိၣ်ဝဲဒၣ်လီၤမ့ၢ်နီၤ, တၢ်သိၣ်တၢ်သဲန့ၢ်ဝဲဒၣ်ဆံးအါဆံးအါလဲၣ်အိၣ်ဝဲဒၣ်လီၤ. အဃိန့ၣ် ခါဆူညါန့ၣ် တၢ်သဘံၣ်သဘုၣ်လၢတၢ်ဘူၣ်တၢ်ဘါတပၤဒုးကအိၣ်ထီၣ်ဝဲဒၣ်ဒ်လီၤတံၢ်လီၤ. နထံၣ်ဝဲဒၣ်လၢ Dearborn Michigan ဖဲန့ၣ် ပှၤခရံာ်ဖိ protest ဝဲဒၣ်နီၤ, ခီဖျိလၢ Muslim mayor တဝဲန့ၣ်နီၤ, အဝဲန့ၣ် တၢ်သဘံၣ်သဘုၣ်မ့ၢ်နီၤ, တၢ်ဘၣ်ဂံာ်ဂူာ်နီၤ, အတဲဝဲဒၣ်လၢဝဲန့ၣ် တၢ်ဖိသရၣ်တဂၤတဲအီၤမ့ၢ်နီၤ, အဝဲ ပှၤတဂၤန့ၣ်ကဲတၢ်ဖိသရၣ်မ့ၢ်နီၤ, နာ်က့အတဲအန့ၣ်တဘၣ်ဃးတၢ်ဘူၣ်တၢ်ဘါဘၣ်, ကဲဝဲဒၣ်လၢ ယူၤန့ၢ်ဝဲဒၣ်ကျဲတဘိအမံၤလၢပှၤမၤပျီမၤဂီၤဒၣ်အမံၤ, ဒီးတၢ်ဝဲန့ၣ် ယဆိကမိၣ်တကြၢးကဲထီၣ်လၢအမဲရကၤဘၣ်, နဟဲအိၣ်လၢပှၤထံပှၤကီၢ်နီၤ, အဒိနီၤ, ပဝဲပှၤကညီသ့ၣ်န့ၣ်နီၤ, ပအိၣ်ဒီးခိၣ်နၢ်လၢပပာ်လုၢ်ပာ်ကဲအိၣ်လီၤမ့ၢ်ဧါနီၤ, ဒ်သိး သုးခိၣ်ဒိၣ် သုးခိၣ်ကျၢၢ်ဒိၣ်စိဘိၣ်မၠါနီၤ, အဝဲန့ၣ် ပဒိၣ်မၤရှးလါဖးသ့ၣ်တဖၣ်န့ၣ်နီၤ, နာ်က့သ့ၣ် နခိၣ်နနၢ်န့ၣ် နပာ်ကဲနာ်က့ နဟဲယူၤအမဲရကၤကျဲအမံၤလၢခိၣ်နၢ်သ့ၣ်တဖၣ်ဒီး ယဆိကမိၣ်တကြၢးဘၣ်, တကြၢးဘၣ်စံးတၢ်န့ၣ် တမ့ၢ်လၢအဝဲသ့ၣ်ဟဲဒုးန့ၢ်ဝဲဒၣ်ထံကီၢ်ဝဲအံၤဘၣ်, တမ့ၢ်လၢအဝဲသ့ၣ်ဟဲမၤဘျုးထံကီၢ်ဝဲအံၤနီတဘ့ၣ်ဘၣ်မ့ၢ်နီၤ, ယအဲၣ်ဒိးစံးတၢ်န့ၣ် အဃိသတးန့ၣ် အဝဲသ့ၣ်ဟဲယူၤန့ၢ်ဝဲဒၣ်ထံ ကျဲမံၤကျဲကပိာ်လၢ အကစၢ်ခိၣ်နၢ်ဒီး တမ့ၢ်ခိၣ်နၢ်လၢယိာ်ယိာ် ခိၣ်နၢ်လၢအမၤပျီမၤဂီၤဒၣ်ကန့ၣ်နီၤ, ဒီးတၢ်ဖိသရၣ်တဲဝဲဒၣ်အီၤမ့ၢ်နီၤ, ကဲတၢ်လီၤဘၣ်ယိၣ်လၢနယူၤန့ၢ်ဒၣ်ကျဲမံၤလၢပှၤတဂၤန့ၣ် အကဲ terrorist ဒီးအတဲဝဲဒၣ်တၢ်ဖိသရၣ်န့ၣ် နအံၤန့ၣ်နီၤ နဟးထီၣ်လၢဝ့ၢ်ပူၤဝဲအံၤနီၤ, တအဲၣ်ဒိးထံၣ်နၤလၢဝ့ၢ်ပူၤဝဲဘၣ်, နမ့ၢ်ဟဲနီၣ်ကါလၢကျဲဝဲန့ၣ်န့ၣ် ဘံဃာ်နမဲာ်ချံထဲန့ၣ်ညါ, အဃိသတးန့ၣ် တၢ်သးဟ့သ့ၣ်တဖၣ်န့ၣ်နီၤ, ခဲအံၤန့ၣ် တလၢ်လီၤဝဲဒၣ်သးနီၤ, ဒီးတၢ်သဘံၣ်သဘုၣ်န့ၣ် ခါဆူညါန့ၣ် ကအိၣ်ထီၣ်ဝဲဒၣ် ဒီးတၢ်အဂၤတမံၤလၢအလီၤဆိကမိၣ်ဝဲဒၣ်ဖဲအံၤန့ၣ်နီၤ, New York ဝ့ၢ်ဖးဒိၣ်ဝဲအံၤန့ၣ် လၢ 9/11 နီၤ, September 11 သီနီၤ, 2001 ဖဲန့ၣ်ဒၣ်ဝဲန့ၣ် Al Qaeda လၢအမ့ၢ်ဒၣ် Islamic နီၤ, Islamic terrorist ဒၣ်ဝဲန့ၣ် မၤလီၤပှီၢ်ဝဲဒၣ် Twin Tower နီၤ, တၢတဃံးခံဖျၢၣ်လၢအမ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ် World Trade Center, ဘၣ်မနုၤဃိလဲၣ် အဝဲသ့ၣ်အဲၣ်ဒိးမၤဘၣ်ဒိဘၣ်ထံးဝဲဒၣ်အမဲရကၤ, မၤဟးဂီၤဝဲဒၣ်အမဲရကၤ, မၤလီၤပှီၢ်ဝဲဒၣ်အမဲရကၤ, ဒီးတၢ်ဝဲန့ၣ်အိၣ်လၢ agenda ပူၤ, အဃိသတးန့ၣ် ဒီပုၢ်ဝဲၢ်နီၤ, ပှၤလၢအကဲဒၣ် terrorist အိၣ်ဆံးအါလဲၣ်အီၤန့ၣ် ပတထံၣ်ပတသ့ၣ်ညါဘၣ်မ့ၢ်ဧါနီၤ, ဒီးပကိးပှၤဒီဖုဒီဂီၢ်လၢ terrorist ဒုးတသ့ဘၣ်, ဘၣ်ဆၣ်ဒီးတၢ်ဘၣ်ယိၣ်ဒုးအိၣ်ဝဲဒၣ်နီၤ, ဘၣ်မနုၤဃိလဲၣ် လၢအဆူၣ်ကျါန့ၣ် ကပၣ်ဃုာ်န့ၣ် ကအိၣ်ဝဲဒၣ်မ့ၢ်ဧါနီၤ, ဒီးအဝဲန့ၣ် နကွၢ်စးဝဲစးထီၣ်လၢအဝဲန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ Gaza ဒီးအံၣ်စရ့လးအဘၢၣ်စၢၤန့ၣ် Free Palestine, Free Palestine မၤတၢထီၣ်တၢလီၤ protest သးပှၢ်နီၤ, ခိၣ်သၣ်ခံဆါမး နကွၢ်စးဝဲနီၤ, အဝဲန့ၣ်ခရံာ်အိၣ်ဖျဲၣ်အဆၢကတီၢ်ဒၣ်လဲာ်န့ၣ် အဝဲသ့ၣ်လဲၤမၤတၢထီၣ်တၢလီၤတၢ်ဒံး, အဃိန့ၣ် ဒီပုၢ်ဝဲၢ်သ့ၣ် အိၣ်ခိးကွၢ်ခါဆူညါန့ၣ် နကထံၣ်ဘၣ်ဝဲဒၣ်တၢ်ဘူၣ်တၢ်ဘါ တၢ်သဘံၣ်သဘုၣ် တၢ်ဂုာ်လိာ်သး တၢ်စိကမီၤသ့ၣ်တဖၣ်အိၣ်ထီၣ်ဝဲဒၣ်နီၤ, ဒီးယတဲပၠးသုနီၤ, နအိၣ်မူဝဲခဲအံၤန့ၣ် စိာ်မဲာ်စိာ်နါ, ဘၣ်မနုၤဃိလဲၣ်, နအိၣ်မူဝဲဒၣ်လၢမုၢ်နံၤခံကတၢၢ် တၢ်မၤနသး တၢ်မၤသးလၢနဃၢၤဝါဝါသ့ၣ်တဖၣ်အံၤန့ၣ်နီၤ, မ့ၢ်ဝဲဒၣ်တၢ်လၢလံာ်စီဆှံပာ်ဖျါထီၣ်တ့ၢ်ဝဲဒၣ်ခဲလၢာ်ခဲဆ့လီၤနီၤ, လၢမုၢ်နံၤခံကတၢၢ်ဝဲအံၤ တၢ်လၢအကမၤသးသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢပမဲာ်သးပူၤပှဲၤပှဲၤလီၤနီၤ, အဝဲအံၤန့ၣ်မ့ၢ်ဝဲဒၣ် Zohran Mamdani လၢအမ့ၢ်ဝဲဒၣ် Muslim mayor အသးစၢ်ကတၢၢ်တဂၤ လၢအထီၣ်ဘၣ်ဝဲဒၣ် New York ဝ့ၢ်ခိၣ်အဆိကတၢၢ်နီၤ, ဒီးအဝဲ က reform ဝဲဒၣ်တၢ်ဒီဒူၣ် ဘၣ်ဆၣ်ဒီး socialist ဝဲန့ၣ်နီၤ ကမၤတၢ်တမၤတၢ်တသ့ၣ်ညါဘၣ်နီၤ, တၢ်လၢ socialist စံးတၢ်န့ၣ်နီၤ ပဒိၣ်တဝဲန့ၣ်နီၤ, အဝဲန့ၣ် ယကကွၢ်နီၤ, ယကရှဲပၠးဝဲဒၣ်သုတစဲးမးနီၤ, တၢ်လၢ socialist န့ၣ်နီၤ ကဲဝဲဒၣ် ထံရူၢ်ကီၢ်သဲးဒီးမုၢ်ကျိၤဝဲၤကွာ် system လၢ ပဒိၣ်တဝဲန့ၣ်နီၤ, ကဲဝဲဒၣ်ပှၤပၢတၢ်ခဲလၢာ် ownership မးနီၤ, control ဝဲဒၣ်တၢ်ခဲလၢာ်ခဲဆ့, ဒီးဟ့ၣ်ခီဟ့ၣ်နီၤဝဲဒၣ် ပှဲၤသိသိကန့ၣ် ဒီးဒီပုၢ်ဝဲၢ်ဆိကမိၣ်စၢ်ကွၢ်မးနီၤ, ကဲ, နဲနလဲၤမၤတၢ်တနံၤအနၣ်ရံၣ် 10, ဒီးနစ့ဟဲနုာ်ဝဲဒၣ်သ့ၣ်တဖၣ်ဘၣ်နီၤ, ပဒိၣ်မ့ၢ်တဲဒၣ်လၢ okay, နဘၣ်ဟ့ၣ်ဝဲဒၣ် တၢ်ခိတၢ်သွဲအါထီၣ်ဝဲဒၣ် ခီဖျိလၢပှၤလၢအတမၤတၢ်သ့ၣ်တဖၣ်စ့ၢ်ကီးန့ၣ် အကဘၣ်အိၣ်ဒီးကါ အကဘၣ်အိၣ်ဒီးဟံၣ်, ဒီးအကဘၣ်န့ၢ်ဘၣ်တၢ်အီၣ်တၢ်အီကျိၣ်စ့ ပှဲၤသိဒီးနၤလၢနမၤတၢ်တနံၤအနၣ်ရံၣ် 10 န့ၣ်, နဆိကမိၣ်အ fair လၢနဂီၢ်, အတ fair ဘၣ်နီၤ. တၢ်လၢ socialism န့ၣ်နီၤ အထီဒါစ့ၢ်ကီးဝဲဒၣ် ပမ့ၢ်တဲဒ်လဲၣ် ပဝဲပှၤခရံာ်ဖိ ပ principle ဘၣ်မနုၤဃိလဲၣ်နီၤ, လၢလံာ်စီဆှံန့ၣ် နထံၣ်ဝဲဒၣ်တဲဒၣ် ကျီၢ်လၢအဂံၢ်ဘုန့ၣ် ကအီၣ်တၢ်လီၤမ့ၢ်ဧါနီၤ, နမ့ၢ်မၤဒီးနကအီၣ်ဘၣ်လီၤ, နမ့ၢ်တမၤဒီး နမ့ၢ်ကၢၤဒီးတလိၣ်နအီၣ်ဘၣ်ဘၣ်. ဘၣ်ဆၣ်ဒီး socialist ဝဲအံၤဒ်န့ၣ် လီၤဂာ်ဝဲဒၣ်လၢ နမၤတၢ် ပှၤလၢအမၤတၢ်သ့ၣ်တဖၣ်န့ၣ် ဘၣ်လုၢ်အီၣ်ပှၤလၢအကၢၣ် မ့ၢ်ဘၣ်တဲယိယိန့ၣ်မ့ၢ်နီၤ, ပှၤကိးဂၤဒဲးန့ၣ် ဘၣ်တီၢ်တုၤသိး, ဒီပုၢ်ဝဲၢ်နတီၢ်တုၤသိးတသ့ဘၣ်, မ့ၢ်ဧါ, မနုၤဃိ အမဲရကၤဝဲန့ၣ် ဘၣ်တၢ်သူၣ်ထီၣ်လၢ capitalism, တၢ်လၢ capitalism န့ၣ် ပှၤလၢအမၤတၢ်ဆူၣ်တဂၤန့ၣ် အီၣ်ဘၣ်လီၤ, မ့ၢ်ဧါ, capitalism န့ၣ် ကူလဲမၤကၤမုၢ်ကျိၤဝဲၤကွာ်, ပှၤလၢအဖျဲးတဂၤ ပှၤလၢအမၤန့ၢ်အါတဂၤ ပှၤလၢအမၤသ့တဂၤန့ၣ် အီၣ်ဘၣ်လီၤ. အဃိသတးန့ၣ်နီၤ အဝဲန့ၣ် capitalism အဃိသတးန့ၣ် အမဲရကၤဝဲလဲၤထီၣ်လဲၤထီၣ်ဝဲဒၣ်, ဘၣ်ဆၣ်ဒီးအမဲရကၤမ့ၢ်ကဲ socialism န့ၣ် ယဆိကမိၣ်ယကစံၣ်ဖျိးလီၤနီၤ, ကလဲၤ နကွၢ်စးဒ်သိးထံကီၢ်လၢ Australia သ့ၣ် မ့ၢ်ပှၤတဘၣ်ဟ့ၣ် tax ဘၣ်, နအိၣ်လၢအမဲရကၤန့ၣ် tax လဲၤလူၢ်နီၤ, tax လဲၤလၢဖဲလဲၣ်, tax န့ၣ် လဲၤလၢတၢ်မၤစၢၤအဂုၤအဂၤမ့ၢ်ဧါနီၤ, ဒီးတမ့ၢ်လၢပတအဲၣ်ဒိးမၤစၢၤပှၤဂၤဘၣ်မ့ၢ်ဧါနီၤ, ပှၤလီၤဒ့လီၤတီၤ ဆူးက့ဆါဘီ တသ့တဘၣ် တၢ်ကီတၢ်ခဲဆၢကတီၢ်ဒီး မ့ၢ်န့ၢ်ဘၣ်တၢ်မၤစၢၤန့ၣ် တၢ်ဂ့ၢ်ကီတဘၣ်, ဘၣ်ဆၣ်ဒီးပှၤအိၣ်တနီၤကၢၣ် ကၢၣ်အိၣ်လီၤမ့ၢ်ဧါ, အိၣ်လီၤနီၤ, အဃိသတးန့ၣ် ယတဲမ့ၢ်ဘၣ်ပှၤခိၣ်ထံးဒီး ဝံသးစူၤလီၤနီၤ, မၤတဘၣ်ဘၣ်, အဝဲန့ၣ်ဘၣ်ဃးဝဲဒၣ် Zohran Mamdani ဒီး socialist အဂ့ၢ်နီၤ, ယဲယကခိးကွၢ်စးဝဲ New York ဝ့ၢ်ဝဲအံၤန့ၣ်နီၤ, ကကဲထီၣ် socialist အဝ့ၢ်လၢကျဲဒ်လဲၣ်န့ၣ် ကွၢ်စးဝဲထံၣ်မ့ၢ်နီၤ, okay, ကဲပကလဲၤကဒီးဒၣ်ဆူညါတခါန့ၣ် ဘၣ်ဃးဝဲဒၣ်လၢမ့ၣ်အူအီၣ်တၢ်ကဲထီၣ်ဝဲဒၣ်လၢ Switzerland နီၤ, ဒီပုၢ်ဝဲၢ်လီၤသးကညီၤညါကဲထီၣ်ဝဲဒၣ်လၢ New Year, New Year အနံၤဝဲအနၤဝဲန့ၣ်အဃိန့ၣ် အိၣ်ခိးဒိကနၣ်ဝဲဒၣ် တၢ်ကစီၣ်တခါအံၤစ့ၢ်ကီး ဒီပုၢ်ဝဲၢ်သ့ၣ်, လၢ New Year အနၤဒၣ်ဝဲန့ၣ် မ့ၣ်အူအီၣ်ထီၣ်ဝဲဒၣ်တၢ်လၢ resort နီၤ, ပှၤလဲၤဟးကသုၣ်တၢ်လီၢ်တတီၤလၢအအိၣ်ဝဲဒၣ်လၢ Switzerland ထံကီၢ်ပူၤဖဲန့ၣ်ဒၣ်ဝဲ, ဒီးပှၤသံဝဲဒၣ်အဂၤ 40 ညါနီၤ. ဒီပုၢ်ဝဲၢ် Switzerland ထံကီၢ်ဝဲအံၤန့ၣ် အမံၤဒိၣ်ဝဲဒၣ်ဒိၣ်နီၢ်မး, မ့ၢ်ဒၣ်ထံကီၢ်တဘ့ၣ်လၢအဃံလၤဒိၣ်မး ပှၤလဲၤဟးမုာ်ဒိၣ်မးလီၤနီၤ. ထံကီၢ်ဝဲအံၤန့ၣ် အိၣ်စ့ၢ်ကီးဝဲဒၣ်န့ဆၢၣ်လၢအဃံအလၤနီၤ. တကးဒံးဘၣ်န့ၣ်နီၤ အိၣ်ဝဲဒၣ် ski resort နီၤ, ပှၤလဲၤဟးဒိဝဲဒၣ် ရေခဲတောင် ski resort ကန့ၣ်ဒၣ်ဝဲ. ဒီးထံကီၢ်ဝဲအံၤန့ၣ် အိၣ်သူၣ်လီၤသးလၢကီၢ်ယူရပၤ, အိၣ်ဝဲဒၣ်လၢထံကီၢ်လၢအမ့ၢ်ဒၣ် France, Germany ဒီး Italy, Austria ကဆူနီၤ. ထံကီၢ် Switzerland ဝဲအံၤန့ၣ် လၢအကလံၤထံးန့ၣ်အိၣ်ဝဲဒၣ် Italy, လၢအကလံၤစိးဒီးမုၢ် အဝဲန့ၣ် မုၢ်နုာ်ကလံၤစိးန့ၣ်အိၣ်ဝဲဒၣ် France, ဒီးလၢမုၢ်ထီၣ်ကလံၤစိးန့ၣ်အိၣ်ဝဲဒၣ် Germany, ဒီးလၢမုၢ်ထီၣ်တပၤန့ၣ်အိၣ်ဝဲဒၣ် Austria နီၤ. Switzerland ထံကီၢ်ဝဲအံၤန့ၣ်နီၤ ပှၤလဲၤဟးလိာ်ကွဲဝဲဒၣ်နီၤ, ဒီးလၢ New Year နီၤ နံၣ်ထီၣ်သီဒ်အဆၢကတီၢ်ဒ်န့ၣ်နီၤ ပှၤလဲၤလဲၤဟးဝဲဒၣ်ဖဲန့ၣ်အိၣ်ဝဲဒၣ်နီၤ. ဒီးတၢ်စံးဝဲဒၣ် မ့ၣ်အူအီၣ်ထီၣ်ဝဲဒၣ် ski resort တခါန့ၣ်နီၤ ပှၤသံဝဲဒၣ်အဂၤ 40 နီၤ, ဒီးပှၤအဂၤ 115 ဂၤဒၣ်ဝဲန့ၣ် ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်နီၤ လၢ New York, New York, sorry, တမ့ၢ် New York ဘၣ်, New Year အနံၤဒၣ်ဝဲန့ၣ် မ့ၣ်အူအီၣ်ထီၣ်တၢ်နီၤ ကဲထီၣ်ဝဲဒၣ်လၢ လီၢ်ကဝီၤတၢ်ဆၢကတီၢ် ဂီၤဖးဖီမုၢ်နီၤ တနၣ်ရံၣ်တခီဖဲန့ၣ်ဒၣ်ဝဲနီၤ. ဒီးကဲထီၣ်ဝဲဒၣ်လၢ Constellation လၢ resort လၢအမံၤမ့ၢ်ဒၣ် Crans Montana ဖဲန့ၣ်ဒၣ်ဝဲ. ဒီးမ့ၣ်အူအီၣ်တၢ်ဝဲအံၤန့ၣ် တၢ်တဲဝဲဒၣ်လၢအကဲထီၣ်ဝဲဒၣ်လၢမ့ၣ်အူအီၣ်တၢ်လီၤ. တမ့ၢ်ဝဲဒၣ်ဒ်သိးလၢ ပှၤလဲၤဒွဲၣ်ထီၣ်ဧါ, တမ့ၢ် arson ဘၣ်မ့ၢ်နီၤ, တမ့ၢ်ဝဲဒၣ်လၢပှၤကူၣ်ထီၣ်ဒီး ပှၤလဲၤမၤကဲထီၣ်ဒ်န့ၣ်ဘၣ်, ကဲဒၣ်မ့ၣ်အူအီၣ်ထီၣ်တၢ်နီၤ, ကမ့ၢ်ဝဲဒၣ်လၢမ့ၢ်တၢ်လၢတၢ်ဂၢၢ်ခါန့ၣ် မ့ၣ်အူအီၣ်ထီၣ်တၢ်ညီက့နီၤ. ဒီးဒ်န့ၣ်နီၤ ပှၤလၢအဘၣ်ဒိဘၣ်ထံးသ့ၣ်တဖၣ်မ့ၢ်ဂ့ၤ အသံသ့ၣ်တဖၣ်မ့ၢ်အကျါန့ၣ် ပာ်ဃုာ်ဝဲဒၣ် ပှၤထံဂုၤကီၢ်ဂၤနီၤ တဘျုးဘ့ၣ်ညါ. အဃိန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်နီၤ Concern Family Hotline နီၤ, ဒ်သိး ပှၤလၢအဟံၣ်ဖိဃီဖိလဲၤဟးဖဲန့ၣ် ကအိၣ်လီၤမ့ၢ်ဧါနီၤ, အိၣ်လၢထံကီၢ်ဖဲလဲၣ်ဖဲလဲၣ်နီၤ, လၢအဝဲသ့ၣ်မ့ၢ်အိၣ်ဒီးတၢ်သံကွၢ်ဒီးတၢ်ဘၣ်ယိၣ်ဘၣ်ဘှီဒီး မ့ၢ်အဲၣ်ဒိးသံကွၢ်သံဒိးသးန့ၣ်နီၤ တၢ်ပာ်လီၤန့ၢ်ဝဲဒၣ် အလီတဲစိနီၣ်ဂံၢ်ဒၣ်ဝဲနီၤ. ဒီးတၢ်လၢပသ့ၣ်ညါန့ၣ်နီၤ လၢ Thursday afternoon နီၤ မုၢ်လွံၢ်နံၤမုၢ်ဃ့ၢ်လီၤန့ၣ်ဝဲန့ၣ် ပလံးတဲဒၣ်လၢ ပှၤဂၤ 40 တဝဲန့ၣ်နီၤ သံဝဲဒၣ် 115 ဂၤတဝဲန့ၣ် ဘၣ်ဒိဝဲဒၣ် ဒီးတနီၤနီၤန့ၣ်နီၤ မ့ၣ်အူဆိကမိၣ်ကိၢ်သွါမ့ၢ်ဘၣ်ဒိကန့ၣ်နီၤ တၢ်လီၤတဲာ်ဒံးဧါနီၤ ဘၣ်ဒိဝဲဒၣ်နးနးကလဲာ်ဒၣ်ဝဲ ဘၣ်တၢ်လဲၤဆှၢဝဲဒၣ်လၢတၢ်ဆါဟံၣ်တဘျုးဖျၢၣ်လၢအအိၣ်ဝဲဒၣ်လၢ Switzerland ဖဲန့ၣ်နီၤ ဘၣ်တၢ်လဲၤဆှၢဝဲဒၣ်လၢ burns unit နီၤ ဒ်သိးပှၤကိၢ်သွါအလီၢ်ဒၣ်ဝဲနီၤ. ဒီးဘၣ်တၢ်လဲၤဆှၢစ့ၢ်ကီးလၢ Milan လၢအအိၣ်ဘူးဝဲဒၣ်ဒီး Italy ဖဲန့ၣ်စ့ၢ်ကီးဝဲဒၣ် ဒီးပဝဲသ့ၣ်တဲဒၣ်ပှၤလၢ Swiss newspaper ပာ်ဖျါထီၣ်ဝဲဒၣ်လၢ ပှၤဘၣ်ဒိဘၣ်ထံး 22 ဂၤဒၣ်ဝဲန့ၣ် ဘၣ်တၢ်ဆှၢစ့ၢ်ကီးဝဲဒၣ် အီၤလၢ Lausanne University Hospital ဖဲန့ၣ်ဒၣ်ဝဲ ဒီးတၢ်စံးဝဲဒၣ်နီၤ အသးနံၣ်နီၤ ပှၤလၢအဘၣ်ဒိဘၣ်ထံးသ့ၣ်န့ၣ်နီၤ အသးနံၣ်န့ၣ် 16 ဒီး 26 ဘၢၣ်စၢၤနီၤ. ကွၢ်ဖးဖီမုၢ်နကွၢ်မုၢ်ဒီး ကမ့ၢ်လၢအဝဲသ့ၣ်လဲၤဝဲဒၣ် သူၣ်ဖှံသးညီမ့ၢ်ဧါနီၤ, ဘၣ်မနုၤဃိလဲၣ် မ့ၢ်စ့ၢ်ကီးဝဲဒၣ်နံၣ်ထီၣ်သီအနၤဒီး အဝဲသ့ၣ်သူၣ်ဖှံသးညီမ့ၢ်နီၤ. အဃိန့ၣ်နီၤ ပှၤလၢအသံသ့ၣ်တဖၣ်အီၤဒ်န့ၣ် ပှၤနီၤဒ်န့ၣ် ဒ်သိးအကဲကၠီၤသူကၠီၤဝါမတၤမတၤလဲၣ်အီၤဒ်န့ၣ် ဘၣ်တၢ်ကျဲးစၢး identify နီၤ ပာ်ဖျါထီၣ်ဒီးဃုသ့ၣ်ညါဝဲဒၣ် အကဲဝဲဒၣ် မတၤမတၤဒီး ဒ်သိးတၢ်ကပာ်ဖျါထီၣ်ဝဲဒၣ်နီၤ. ဒီးထံကီၢ်တဘျုးဘ့ၣ်ဒၣ်ဝဲနီၤ ဃုဝဲဒၣ်ဒီး Italy Foreign Ministry ဒၣ်ဝဲနီၤ ဒုးသ့ၣ်ညါဝဲဒၣ် BBC လၢနီၤ ပှၤ Italy ဖိပာ်ဝဲဒၣ် 16 ဂၤနီၤ, 16 ဂၤန့ၣ် အလီၤမၢ်ဝဲဒၣ်နီၤ. ဒီးမ့ၢ်အဘၣ်ဒိနီၤ အသ့နီၤ အသ့ၣ်ညါဘၣ်. ဒီးပှၤ Italy ဖိ 16 ဂၤဒၣ်ဝဲန့ၣ်နီၤ ဘၣ်တၢ်ဆှၢဝဲဒၣ်လၢ Milan ဒၣ်ဝဲ, ဒီးဘၣ်တၢ်ကူစါယါဘျါအီၤလၢ Niguarda Hospital ဖဲန့ၣ်ဒၣ်ဝဲနီၤ. မ့မ့ၢ်ဝဲဒၣ်လၢ French နီၤ France Foreign Minister တဲဝဲဒၣ်လၢအဝဲထံဖိကီၢ်ဖိပာ်ဝဲဒၣ် ဃိးဂၤနီၤ, ဃိးဂၤန့ၣ် လီၤမုၢ်လီၤမၢ်ဝဲဒၣ်မ့ၢ်နီၤ. အဃိသတးန့ၣ် မ့ၢ်ပှၤဃုအီၤတဘၣ်ဒံးဘၣ်, မ့ၢ်အသံဧါ, မ့တမ့ၢ်အဘၣ်ဒိဘၣ်ထံးဧါ, မ့တမ့ၢ်အဒီး အတပာ်လၢပှၤကျါဘၣ်အီၤဒ်န့ၣ်နီၤ, ပှဲၤအီၤပှဲၤအီၤလၢပှၤတသ့ၣ်ညါဘၣ်နာ်က့ လီၤမၢ်ဝဲဒၣ် ဃိးဂၤဒ်နီၤ. ဒီး French တၢ်ကစီၣ် report ထီၣ်စ့ၢ်ကီးဝဲဒၣ်လၢနီၤ အဝဲသ့ၣ်သ့ၣ်ညါဝဲဒၣ်လၢ French ထံဖိကီၢ်ဖိဒုးဘၣ်ဒိဝဲဒၣ်ခံဂၤနီၤ. French Football Club နီၤ FC Metz တဲစ့ၢ်ကီးဝဲဒၣ်လၢ ပှၤထူဘီဖိပာ်ဝဲဒၣ်တဂၤဒီးမ့ၣ်အူအီၣ်ဝဲဒၣ်နးနးနီၤ, အသးနံၣ်ဝဲဒၣ် 19 နံၣ်ဒီးဘၣ်တၢ်ဆှၢဝဲဒၣ်အီၤလၢတၢ်ဆါဟံၣ်လၢ Germany တဝဲ ဘၣ်တၢ်ဆှၢဝဲဒၣ်လၢကဘီယူၤ airlifting ဝဲဒၣ်အီၤ. ဒီး President Emmanuel Macron တဲဒၣ်လၢနီၤ French တဝဲန့ၣ် ready ဝဲဒၣ်လၢကမၤစၢၤဝဲဒၣ်နီၤ ပှၤဘၣ်ဒိဘၣ်ထံးသ့ၣ်တဖၣ်နီၤ, ဒီးအဝဲသ့ၣ်ကတူၢ်လိာ်စ့ၢ်ကီးဝဲဒၣ်လၢအတၢ်ဆါဟံၣ်. ဒ်န့ၣ်အသိး UK Embassy လၢ Switzerland တဲစ့ၢ်ကီးဝဲဒၣ်လၢ အဝဲသ့ၣ်ခိးကွၢ်ဝဲဒၣ်တၢ်အိၣ်သးတဝဲ ဒီး ready ဝဲဒၣ်လၢကမၤစၢၤဝဲဒၣ်န့ၣ်လီၤ. ကဲနီၤ, အဃိန့ၣ် မ့ၣ်အူအီၣ်ထီၣ်တၢ်န့ၣ် ကဲထီၣ်ဝဲဒၣ်ဒ်လဲၣ်နီၤ, what cause is currently unknown နီၤ, ခဲအံၤဒ်န့ၣ် အဝဲသ့ၣ်တသ့ၣ်ညါဒံးဘၣ်နီၤ, ဘၣ်ဆၣ်ဒီးကဃုသ့ၣ်ညါဝဲဒၣ်မ့ၢ်ဧါနီၤ. အဃ ဃိန့ၣ်ဒီပုၢ်ဝဲၢ်နီၤ ဖဲလၢပှၤသူၣ်ဖှံသးညီအဆၢကတီၢ်တဝဲန့ၣ် တၢ်သုးသပှၢ်ဖးဒိၣ်ဝဲကဲထီၣ်ဝဲဒၣ်နီၤ. အဃိန့ၣ် နံၣ်သီလါသီအပူၤ သုခီနုာ်ဘၣ်ဝဲဒၣ် လၢတၢ်ဘျုးတၢ်ဖှိၣ်နီၤ ပှဲၤဒီး တၢ်အိၣ်ဆူၣ်အိၣ်ချ့နီၤ ပှဲၤဒီး တၢ်သူၣ်ဖှံသးညီဒီးသုဟံၣ်ဖိဃီဖိန့ၣ် သုဘၣ်သူၣ်ခုသးခုဝဲဒၣ်နီၤ. ပတဆၢဝဲဒၣ်တၢ်ဒ်ကဲထီၣ်ဝဲဒၣ်ဒီးပှၤဂၤဘၣ် ဘၣ်ဆၣ်ဒီး တၢ်ကဲထီၣ်ဒ်အံၤအိၣ်ဝဲဒၣ် အဝဲန့ၣ်မ့ၢ်ဝဲဒၣ်လၢ မ့ၣ်အူအီၣ်တၢ်လၢကဲထီၣ်ဝဲဒၣ်လၢ Switzerland တဝဲနီၤ. ကဲ, ခဲအံၤတခါန့ၣ် ပကတဲဘၣ်ဃးဝဲဒၣ်လၢ Minnesota တၢ်လံၣ်အီၣ်လီအီၣ်အဂ့ၢ်အကျိၤကဒီး အဃိသတးန့ၣ် စဲးဒိကနၣ်ဝဲဒၣ်တက့ၢ်. တၢ်လံၣ်အီၣ်လီအီၣ်ဟူထီၣ်သးလီၤလၢ Minnesota ဝဲန့ၣ် တလၢ်လီၤသးဒ်သိးပှၢ်မ့ၣ်အူအီၣ်တၢ်အသိးလီၤနီၤ. တကးဒံးဘၣ်န့ၣ် အါထီၣ်အါထီၣ်ဝဲဒၣ်. ဒီးခဲအံၤတဝဲန့ၣ် federal government တဝဲနီၤ, ပဒိၣ်တဝဲန့ၣ် ပတုာ်ဝဲဒၣ် စ့လၢအလဲၤလီၤဝဲဒၣ်လၢ child care တဝဲနီၤ. အဃိသတးန့ၣ် ဒီပုၢ်ဝဲၢ် လၢ Somali community ပူၤတဝဲန့ၣ် တၢ်လံၣ်အီၣ်လီအီၣ်တခါန့ၣ် အိၣ်ဝဲဒၣ်ဆံးအါလဲၣ်အီၤဒ်န့ၣ် ယတဲလီၤတံၢ်တဘၣ်ဘၣ် မ့ၢ်ဧါနီၤ. ဘၣ်ဆၣ်ဒီးအိၣ်ဝဲဒၣ်သပှၢ်တၢၢ်အလီၢ်အီၤဒ်န့ၣ် ပသမၢအလီၢ်တအိၣ်ဘၣ်. ဘၣ်မနုၤအဃိလဲၣ် လၢအပူၤကွံာ်တနံၣ်တဝဲန့ၣ်နီၤ, ပှၤအဂၤဘူးထီၣ်လၢ 98 ဂၤနီၤ, ပှၤအဂၤ 98 ဂၤလၢဘၣ်တၢ်လိာ်ကွီၢ်အကျါန့ၣ် ပှၤ 70 ဘျဲၣ်အီၤဧါနီၤ, ဆံးအါလဲၣ်န့ၣ် ကဲဝဲဒၣ် Somali လဲၤလဲၤလီၤလၢအတၢ်ကမၣ်အိၣ်န့ၣ်, ဒီးလံၣ်အီၣ်လီအီၣ်စ့ထီၣ်ဘးဝဲဒၣ်လၢအ billion, ဒီးခဲအံၤတဝဲန့ၣ်နီၤ လၢ Minneapolis ဖဲန့ၣ်ဒၣ်ဝဲ လၢ Somali အိၣ်အါအလီၢ်တဝဲန့ၣ်နီၤ day care သ့ၣ်အိၣ်ဒီဒူၣ်, child care သ့ၣ်အိၣ်ဒီဒူၣ်, ဘျီဒ်န့ၣ် home care သ့ၣ်အိၣ်ဒီဒူၣ်ညါ, အဃိန့ၣ်နီၤ အမ့ၢ်အသီပှဲၤခါလဲၣ်ဆံးအါလဲၣ်အီၤဒ်န့ၣ် ပတဲလီၤတံၢ်တဘၣ်ဘၣ်, ဘၣ်ဆၣ်ဒီးအလံၣ်အလီဒ်ပာ်ဒ်န့ၣ်နီၤ လီၤတံၢ်ဝဲဒၣ်လီၤ. ဘၣ်မနုၤဃိလဲၣ်နီၤ လၢအပူၤကွံာ်ပှဲၤနံၣ်တနံၣ်အခံနံၣ်ဖဲန့ၣ်န့ၣ်နီၤ တၢ်ပာ်ဖျါထီၣ်ဝဲဒၣ်လၢ child care တဝဲန့ၣ်နီၤ အအိးထီၣ်ဝဲဒၣ် child care ကန့ၣ်လီၤ. ဖိသၣ်ဟဲန့ၣ်တအိၣ်ဘၣ်, ဘၣ်ဆၣ်ဒီးဟံးန့ၢ်ဝဲဒၣ်ပှၤဖိမံၤမ့ၢ်ဧါနီၤ, ဒီးဟံးန့ၢ်ဝဲဒၣ်ပှၤဖိမံၤဒ်အဖီခိၣ်န့ၣ်နီၤ ဟ့ၣ်ဝဲဒၣ်ပှၤမိၢ်ပှၤပၢ်သ့ၣ်တဖၣ်လၢစ့နီၤ kick back မ့ၢ်နီၤ, ကဟ့ၣ် ဘၣ်မနုၤဃိလဲၣ်ဒၣ် အဝဲသ့ၣ်န့ၢ်ဘၣ်စ့ free လၢပဒိၣ်မ့ၢ်ဧါနီၤ, အဃိသတးန့ၣ် ဟ့ၣ်ဝဲဒၣ်ပှၤသ့ၣ်တဖၣ်တစဲးတမှဲၤ ဒ်သိး ဟံးန့ၢ်ဝဲဒၣ်အဖိအမံၤဒ်အဖီခိၣ်ဒၣ်ဝဲ, အဃိန့ၣ် လၢပကွၢ်ဝဲဒၣ် Nick Shirley တဝဲ အဝဲ Nick Shirley ဧါနီၤ အဝဲလဲၤ investigate ဝဲဒၣ် ဒီးဟူထီၣ်သးလီၤဝဲဒၣ်, လၢခံန့ၣ်နီၤ လၢခံတနံၤဝံၤအလီၢ်ခံတဝဲန့ၣ် day care တဖျၢၣ်န့ၣ်လၢအဝဲလဲၤဒၣ်လၢအမံၤလၢအကွဲးလီၤကမၣ်နီၤ ကဘၣ်မ့ၢ်ဝဲဒၣ် learning center လၢအကွဲးလီၤဒၣ်လၢ learning center ဝဲအံၤန့ၣ် အဖိခွါတဝဲန့ၣ် တဲဒၣ်လၢအဝဲသ့ၣ်အိးထီၣ်ဝဲဒၣ် အ day care တဝဲန့ၣ် လၢအနၣ်ရံၣ် 10 တုၤလၢ 2 နၣ်ရံၣ်ဟီ တဲဝဲဒၣ်ကန့ၣ်ဘၣ်ယၤနီၤ, ဒီးတဲဝဲဒၣ်လၢ ဖဲလၢပှၤဟဲဒိ video ဆၢကတီၢ်န့ၣ် ဘၣ်လၢ ဖိသၣ်တဟဲဒံးဘၣ်. ဘၣ်ဆၣ်ဒီးပှၤတဂၤန့ၣ် တဲဒၣ်သးလဲၤလၢ 2 နၣ်ရံၣ်တဘျီ 3 နၣ်ရံၣ်တဘျီ ဖိသၣ်တအိၣ်ဘၣ်. တကးဒံးဘၣ်န့ၣ် အသံကွၢ်ဝဲဒၣ်ပှၤလၢတၢ်ကပိာ်ကပၤဖဲန့ၣ်နီၤ neighbors သ့ၣ်တဖၣ် တဲစ့ၢ်ကီးဝဲဒၣ်လၢအတထံၣ်ဖိသၣ်ဟဲနီတဘျီဘၣ်. ဘၣ်ဆၣ်ဒီးလၢပှၤလဲၤဒိ video ပှၤရၤလီၤဝံၤမးန့ၣ် ပှၤဟဲဆှၢဘၣ်ဖိသ့ၣ်မတၤသ့ၣ်ဖျါထီၣ်ဝဲဒၣ်ဒီဒူၣ်နီၤ. အဃိသတးန့ၣ် လီၤဆိကမိၣ် တကးဒံးဘၣ်န့ၣ် day care လၢအဂၤတဖျၢၣ်ကဒီးဒၣ်ဝဲ လီၢ်ခံတနံၤလီၤန့ၣ်နီၤ တဲဝဲဒၣ်လၢပှၤလဲၤနုာ်လီၤဘၢဖျိကဒီးဝဲဒၣ် အ day care ဒီးပှၤစံၣ်ကၠီၣ်ဝဲဒၣ် check ပှၤစံၣ်ကၠီၣ်ဝဲဒၣ်ပှၤမံၤပှၤသၣ်ကၠီ. အဃိသတးန့ၣ် လီၤဆိကမိၣ်နီၤ ဘၣ်မနုၤဃိလဲၣ်, ဘၣ်မနုၤဃိလၢပှၤလဲၤနုာ်လီၤဃုာ်ဝဲဒၣ်တၢ်သ့ၣ်တဖၣ်န့ၣ်လဲၣ်, မ့ၢ်က့ၤဧါ တမ့ၢ်လီၤတံၢ်က့ၤဧါနီၤ. အ report ထီၣ်ဒီးပလံးတပာ် ပလံးအီၤဒ်န့ၣ် တဲဒၣ်လၢ တလီၤဂာ်လၢပှၤဟဲဘၢဖျိကဒီးဘၣ်, တၢ်အုၣ်ကီၤတအိၣ်ဘၣ်မ့ၢ်နီၤ, ပှၤဃုဝဲဒၣ်တၢ်သ့ၣ်မတၤသ့ၣ် တၢ်အုၣ်ကီၤတအိၣ်ဘၣ်. အဃိန့ၣ် မ့ၢ်အမၤလီၤဘၢဝဲဒၣ်, မ့ၢ်ဘၣ်ယိၣ်ဝဲဒၣ်လၢပှၤမ့ၢ်စံးကွၢ်န့ၣ် အဘၣ်ပျးလီၤဝဲဒၣ် ဒ်သိးအဟ့ၣ်လီၤစ့ဖဲလဲၣ်ဖဲလဲၣ်နီၤ, ဒ်သိးပှၤမၤတၢ်ဖိသ့ၣ်အဟ့ၣ်လီၤဝဲဒၣ် စ့ဒ်လဲၣ်မ့ၢ်ဧါ, စ့သ့ၣ်တဖၣ်န့ၣ် လဲၤဖဲလဲၣ်ဖဲလဲၣ်ဒီးတကးဒံးဘၣ်န့ၣ် ဖိသၣ်မံၤစရီသ့ၣ်တဖၣ်သ့ၣ်န့ၣ်နီၤ တဲဒၣ်ပှၤဃုကၠီနီၤ. တကးဒံးဘၣ်န့ၣ် ပှၤတဂၤန့ၣ်နီၤ အဒိးဝဲဒၣ်မဲာ်ဒိးတဘ့ၣ်နီၤ, မဲာ်ဒိးတဘ့ၣ်နီၤ ပှၤတဲလီၤတၢ်န့ၣ်နီၤ အကဲဝဲဒၣ် day care ကစၢ်ဖိခွါနီၤ, အတဲလီၤဝဲဒၣ်တၢ်တဂၤအံၤန့ၣ်နီၤ အဒိးဝဲဒၣ်မဲာ်ကးတဘ့ၣ်န့ၣ် ပှၤဆဲးကွၢ်န့ၣ်နီၤ အမဲာ်ကးတဘ့ၣ်န့ၣ် အပှ့ၤဆံးအါလဲၣ်နသ့ၣ်ညါ အမဲာ်ကးတဘ့ၣ်အပှ့ၤန့ၣ်နီၤ dollar 24 ပီၢ်ညါ, dollar 24 ပီၢ်ညါ. အဃိသတးန့ၣ် အိးထီၣ် day care န့ၣ် လီၤဂာ်လၢကဲဒိၣ်ဖးဒိၣ်ညါန့ၣ်နီၤ ဖျါဝဲဒၣ်ဖဲန့ၣ်နီၤ. ဒီး နမ့ၢ်ကွၢ်န့ၣ်နီၤ တၢ်လံၣ်အီၣ်လီအီၣ်လၢ Minnesota ပူၤဝဲအံၤန့ၣ်နီၤ စးထီၣ်ဝဲဒၣ်သးလၢပကတဲဒ်လဲၣ် ပဒိၣ်ပပှၢ်န့ၣ် ပတဲဝဲဒၣ်သ့လီၤ. ဒီး video သ့ၣ်တဖၣ်ဟဲဖျါထီၣ်က့ၤဝဲဒၣ်လၢ Somali ခွါတဂၤအံၤန့ၣ်နီၤ ပှၤ interview ဝဲဒၣ် တဲဝဲဒၣ်လၢနီၤ ပှၤ Somali အိၣ်ဝဲဒၣ်လၢ Minnesota နံၣ် 30 ဝဲန့ၣ်နီၤ တန့ၢ် ဒ်သိးတထီၣ်ဘၣ်ဒၣ်ခိၣ်နၢ်နီတဘျီဘၣ်နီၤ, တကဲထီၣ်ဘၣ် governor မ့ၢ်ဂ့ၤဘၣ်နီၤ, ဒီးတဲဒၣ်လၢအဝဲသ့ၣ်တလိၣ်ဘၣ်ဝဲဒၣ် ဒ်သိးတၢ်ပနီၣ်ကန့ၣ် လိၣ်ဘၣ်ဝဲဒၣ် power တၢ်စိကမီၤနီၢ်နီၢ်ဒၣ်ဝဲနီၤ, ဒီးဖဲန့ၣ်တဝဲန့ၣ်နီၤ တဲဝဲဒၣ်လၢ တၢ်မၤစၢၤတဝဲနီၤ benefit တဝဲန့ၣ် ကဘၣ်ဟဲတုၤဝဲဒၣ်လၢ Somali community ဒၣ်ဝဲနီၤ. အဃိသတးန့ၣ်နီၤ တဲဒၣ်တချုးဒ်လၢ Minnesota Governor Tim Walz ထီၣ်ဒံးဘၣ်န့ၣ် Somali တဝဲန့ၣ် တန့ၢ်ဘၣ်စ့ဒီကလီၢ်နီတဘျီဘၣ်နီၤ. ဘၣ်ဆၣ်ဒီးအဆိကတၢၢ်တဘျီတဝဲနီၤ အဝဲသ့ၣ်ဟ့ၣ်ဝဲဒၣ်တၢ်ဖးလၢ Democrat ခိၣ်နၢ်သ့ၣ်တဖၣ်အံၤ လၢအဝဲသ့ၣ်အပှၤတဝၢတၢ် မ့ၢ်ကန့ၣ်ဟီဒ်န့ၣ် ပှၤကညီဖိလၢ Minnesota သ့ၣ်တဖၣ်စ့ၢ်ကီး ဟ့ၣ်ဝဲဒၣ်တၢ်ဖးလၢ Democrat ခိၣ်နၢ်လီၤမ့ၢ်ဧါ. ဘၣ်မနုၤဃိလၢအတဟဲတၢၤလီၤန့ၢ်ဝဲစ့ဒ်သိးပှၤသ့ၣ်တဖၣ်အံၤလဲၣ်, right? That's a question မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ဃ့န့ၢ်ဝဲဒၣ်နီၤ တၢ်ခွဲးတၢ်ယာ် နကွၢ်စး အဝဲသ့ၣ်အိၣ်လၢ Minneapolis န့ၣ် ပှၤတ့ထီၣ်န့ၢ်ဝဲဒၣ်ဟံၣ်ဃီသ့ၣ်တဖၣ်န့ၣ်ယါနီၤ. Apartment န့ၣ် တၢ်ကနၣ်လီၤနီၤ, အိၣ်ဘၣ်ဝဲဒၣ်လၢဟံၣ်ဃီ apartment သ့ၣ်တဖၣ်န့ၣ် လီၤဂာ်လၢ condo တိုက်ခန်းမူနီၣ်လီၤန့ၣ် free လီၤနီၤ, free လီၤနီၤ, အိၣ်ဒီဒူၣ်မ့ၢ်နီၤ. အဃိန့ၣ် တၢ်ပာ်ဖျါထီၣ်ဝဲဒၣ်လၢ Somali တဝၢဖိ အမျးကယၤ 70 အ 80 ဘျဲၣ်န့ၣ်နီၤ ဒိးသန့ၤသးလၢပဒိၣ်တၢ်မၤစၢၤလီၤမ့ၢ်နီၤ. ဒီး ဖဲအံၤန့ၣ်နီၤ ယကပျးန့ၢ်ဝဲဒၣ်သု video တခါအံၤစ့ၢ်ကီးနီၤ. Video တခါအံၤဒ်န့ၣ်နီၤ Somali တၢ်စးသ့ၣ်တဖၣ်အံၤနီၤ Of course, I live in a big house funded by United States taxpayers. တၢ်အိၣ်ဝဲဒၣ်ဟံၣ်ဖးဒိၣ်နီၤ I'm a Minnesota Somali. Of course, we have the most luxurious cars. တၢ်အိၣ်ဝဲဒၣ်ဒီးကါလၢအဂ့ၤနီၤ, အမ့ၢ်ဒၣ် Somali လၢ Minnesota နီၤ. Hi. အတဲမတၤတဂၤတနၢ်ပၢၢ်ဘၣ်. Of course, I married my sister to come here. I'm a Minnesota Somalian. Of course, I tell the government I feed 3,000 kids for no reason. Did you get the bill yet? တၢ်ကဲ Somali တဲဒၣ် တၢ်တဲပဒိးလၢတၢ်လုၢ်အီၣ်ဝဲဒၣ်ပှၤဖိသၣ်အဂၤ 3000 နီၤ လၢကန့ၢ်ဘၣ်စ့ခီလီၤ. အဃိန့ၣ် video ဒ်အံၤသ့ၣ်တဖၣ်နီၤ အဝဲသ့ၣ်န့ၣ် လီၤဂာ်လၢပာ်ဖျါထီၣ်သးလၢအမၢၢ်လိၤလိၤပာ်လိၤကဲအံၤန့ၣ်နီၤ ဒုးပှ့ၤထီၣ်ပှၤသးမ့ၢ်နီၤ. ဘၣ်မနုၤဃိလဲၣ်နီၤ နပှၤတဝၢတဝဲန့ၣ်နီၤ ပှၤမ့ၢ်တဲလၢလံၣ်အီၣ်လီအီၣ်တၢ်ဒ်ဒ်ဘၣ် တမ့ၢ်ကိးဂၤဒဲးဘၣ်မ့ၢ်ဧါ, နာ်က့ညၣ်အုၣ်တဘ့ၣ်အုၣ်ဒီချံမ့ၢ်ဧါနီၤ. ဒ်န့ၣ်နီၤ နကြၢးလၢ ဆီၣ်လီၤသးနီၤ ဒ်သိးတဘၣ်မၤအါထီၣ်ဒ်သိးပှၤဂၤတၢ်သးဟ့လၢဖီခိၣ်တဂ့ၤမ့ၢ်နီၤ. နာ်က့ထံၣ်ဝဲဒၣ်လၢ video လၢပှၤသးစၢ်သ့ၣ်တဖၣ်ရၤလီၤဒ်န့ၣ်နီၤ ပှၤကွၢ်ဒီးပှၤကဘုၣ်ထီၣ်အဝဲသ့ၣ်အါထီၣ်အါထီၣ်နထံၣ်ဧါနီၤ. ဒီးအဝဲတခါဒ်န့ၣ်နီၤ Somali ခွါတဂၤအံၤန့ၣ်နီၤ ပှၤက့ၤဆှၢကဒါက့ၤအီၤ ပှၤ deport ဝဲဒၣ်အီၤနီၤ. ယဆိကမိၣ်တၢ်ကမၣ်အိၣ်တမံၤမ့ၢ်နီၤ ဒ်သိးပှၤပာ်လၢ deport အကျါနီၤ ပှၤက့ၤဆှၢအီၤလၢ Mogadishu လၢ Somalia ထံကီၢ်န့ၣ် အဝဲဟီၣ်ညါနီၤ အမဲာ်ထံလီၤနီၤ တဲဒၣ်လၢအဝဲန့ၣ် သးတသ့ၣ်ညါနီတမံၤဘၣ် လီၤလၢအက့ၤအိၣ်ဝဲဒၣ်တမံၤဘၣ်ထံၣ်ဧါနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ အိၣ်လၢပှၤထံပှၤကီၢ်န့ၣ် မၤကမၣ်တၢ်တဂ့ၤနီၤ. ပှၤမ့ၢ်က့ၤဆှၢသုလၢသုကစၢ်ထံကီၢ်ဒီးမၤတဘၣ်ဘၣ်နီၤ. Okay, ဒီးလၢ interview တခါဝဲအံၤဒ်န့ၣ်နီၤ ပှၤတဂၤဝဲအံၤန့ၣ် အဝဲ interview ဝဲဒၣ် Minnesota ပီၢ်ရီခိၣ်သ့ၣ်လၢအမံၤမ့ၢ်ဒၣ် Keith Ellison တဝဲ. ဒီးဖဲအံၤန့ၣ်နီၤ ယတဲပၠးသုကါအံၤလီၤ Keith Ellison တဝဲန့ၣ်နီၤ တဲဒၣ်လၢ အဝဲသ့ၣ်န့ၣ်နီၤ Democrat ခိၣ်နၢ်လၢ Minnesota သ့ၣ်တဖၣ်အံၤနီၤ နၢၤတၢ်ဃုထၢန့ၣ် ခီဖျိလၢ Somali သ့ၣ်တဖၣ် vote ဝဲဒၣ်အဃိလီၤ. အဝဲတဲဒၣ်ဖဲအံၤလီၤနီၤ. မ့ၢ်ခိၣ်တဲဒၣ်လၢ Somali သ့ၣ်တဖၣ်ဟ့ၣ်တၢ်ဖးအဃိ အဝဲစ့ၢ်ကီးန့ၣ် ကဲထီၣ်ဘၣ်ဝဲဒၣ် Attorney General. အဃိန့ၣ် တတဲဒၣ်လၢ Somali သ့ၣ်တဖၣ်မၤဘျုးပှၤသဝၢဆံးအါလဲၣ်ဘၣ်. ဘၣ်ဆၣ်ဒီး Somali သ့ၣ်တဖၣ်ဟ့ၣ်အဝဲသ့ၣ်တၢ်ဖး လၢတၢ်န့ၣ်အဃိန့ၣ် အဝဲသ့ၣ်ကွၢ်မဲာ်ဝဲဒၣ် Somali သ့ၣ်တဖၣ်နီၤ. ဒီးအဝဲသ့ၣ် ဒ်သိးနကွၢ်စး Minnesota န့ၣ် ပှၤကဲထီၣ် citizen ညီမးမ့ၢ်ဧါ. ဘၣ်မနုၤဃိလဲၣ် တၢ်ဖျဲအိၣ်ဝဲဒၣ်တမံၤနီၤ. ပှၤမ့ၢ်ကဲထီၣ် citizen မးန့ၣ် ပှၤက့ၤဟ့ၣ်တၢ်ဖးလၢ Democrat ခိၣ်နၢ်သ့ၣ်တဖၣ်မ့ၢ်ဧါနီၤ. လၢတၢ်န့ၣ်အဃိန့ၣ် Minnesota န့ၣ်နီၤ ပှၤဒုးကဲထီၣ်ဝဲဒၣ်ပှၤ citizen ညီဒိၣ်မး. နကွၢ်စးလၢ citizenship ceremony နီၤ တဘျီဘျီန့ၣ် ပှၤ Somali ဒီဒူၣ်စ့ၢ်ကီးလီၤမ့ၢ်ဧါနီၤ. အဃိန့ၣ်လၢ Minnesota အပူၤန့ၣ်နီၤ Somali အိၣ်ဝဲဒၣ် 800,000 ညါ ဒီပုၢ်ဝဲၢ် 800,000 ညါနီၤ. အဃိန့ၣ် ကလၤဝါသ့ၣ်မ့ၢ်တ vote အဝဲသ့ၣ်နာ်က့ အဝဲသ့ၣ်တခဲဘၣ်. မ့ၢ်န့ၢ်ဘၣ် Somali အ vote ခဲလၢာ်န့ၣ် အဝဲသ့ၣ်န့ၣ် နၢၤတၢ်ဃုထၢလံမ့ၢ်ဧါနီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်လၢအမၤသးနီၤ လၢ Minnesota ဒီးတကးဒံးဘၣ် ဒ်သိး Portland, Oregon သ့ၣ် Washington State သ့ၣ် Ohio သ့ၣ်နာ်က့သ့ၣ်န့ၣ် အိၣ်ဒီးအဝဲန့ၣ် Somali သဝီသ့ၣ်တဖၣ်ဒီး အိးထီၣ်ဝဲဒၣ် daycare တနီၤနီၤ ပှၤလဲၤကွၢ်ဝဲဒၣ် ကဲဒ်သိးဟံးတၢၣ်ဖးဒိၣ်လီၤနီၤ. ဘျီန့ၣ် ပှၤလၢဟံးကပိာ်ကပၤသ့ၣ်တဖၣ်န့ၣ် ဝဲသံကွၢ်အီၤ တၢ်လီၢ်ဝဲအံၤန့ၣ် အကဲ daycare ဧါ, တဲဒၣ်တထံၣ်ဖိသၣ်နီတဘျီဘၣ်. ဒီပုၢ်ဝဲၢ် တၢ်လၢ daycare န့ၣ် ဖိသၣ်ဟဲနုာ်လီၤဟးထီၣ် ဖိသၣ်စံၣ်လိာ်ကွဲန့ၣ် နထံၣ်လီၤမၢ်နီၤ အဒိၣ်ဒီးအဆံးနီၤ. ဘၣ်ဆၣ်ဒီးနီၤ အဝဲသ့ၣ်အိးထီၣ်ဝဲဒၣ် daycare န့ၣ် အိၣ်လၢအမံၤလီၤနီၤ. ဖိသၣ်တအိၣ်နီတဂၤဘၣ်. ခဲအံၤန့ၣ် ဟူထီၣ်သးလီၤဝဲဒၣ်သပှၢ်တၢၢ်လီၤနီၤ. မ့မ့ၢ်ဝဲဒၣ်လၢ Democrat တပၤဒီး အဝဲသ့ၣ်လူၤဖၢဘၢစၢၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, ဒီးယအဲၣ်ဒိးတဲဝဲဒၣ်မၢ်နီၤ fair, I just want to be fair နီၤ. တမ့ၢ်လၢ Somali ကိးဂၤဒဲး တဝဲလံၣ်အီၣ်လီအီၣ်တၢ်ဘၣ်. ဘၣ်ဆၣ်ဒီးအါတက့ၢ် ကဲထီၣ်လၢဘၣ်မနုၤဃိလဲၣ် အပှၤတဝၢ နဆိကမိၣ်စၢ်ဝဲ ပှၤတဝၢတဖုန့ၣ် ပဒိၣ်အစ့လၢအကဲထီၣ်လၢ fraud တၢ်လံၣ်အီၣ်လီအီၣ် မ့ၢ်ထီၣ်ဘးညါလၢအကကွဲၢ်လၢအကယၤန့ၣ် နတဲလၢပှၤတဝၢလံၣ်အီၣ်လီအီၣ်တၢ်တဘၣ်လဲၣ်ယၤ. လၢပှၤကညီကျါမးန့ၣ် ကဲထီၣ်တဂၤလၢ Omaha Nebraska လၢဘၣ်ဃးဒီးတၢ်ကရၢကရိမးန့ၣ် ဟူထီၣ်သးလီၤဒံးမ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ အဝဲအံၤန့ၣ်မ့ၢ်ဒၣ်တၢ်မၤသးလၢကီၢ်အမဲရကၤနီၤ ပဒိၣ်ပပှၢ်အကျိၣ်အစ့သ့ၣ်တဖၣ်န့ၣ် ဘၣ်တၢ်လံၣ်အီၣ်လီအီၣ်နီၤ ပဒိၣ်ပပှၢ်အကျိၣ်စ့သ့ၣ်တဖၣ်န့ၣ် ဟဲဝဲဒၣ်လၢတၢ်ခိတၢ်သွဲလီၤမ့ၢ်ဧါ. ဆိကမိၣ်စၢ်ကွၢ်နီၤ ဒီး daycare အိၣ်ပသ့ၣ်ညါတဘၢဘၢညါ အဖျၢၣ်တဘၢဘၢညါနီၤ. တၢ်လၢလဲၤပာ်ဖိလၢ daycare န့ၣ် အပှ့ၤကလံၤဒိၣ်ရၣ်မ့ၢ်ဧါ. ယတသ့ၣ်ညါလၢ daycare န့ၣ် နလဲၤပာ်ဖိခီလီန့ၣ်နီတဘျီဘၣ်. Do we have that? လၢပှၤကညီတဝၢန့ၣ်အိၣ်ယၤ free daycare ကန့ၣ်အိၣ်ဧါ လီၤဂာ်တအိၣ်ဘၣ်မ့ၢ်ဧါနီၤ. အဃိန့ၣ် လီၤဆိကမိၣ်မးနီၤ နာ်က့သ့ၣ်တမံၤန့ၣ် Democrat သ့ၣ်တဖၣ်နာ်က့ လံၣ်အီၣ်တၢ်ဖးန့ၢ်ညါနီၤ လူၤဖၢဘၢဝဲဒၣ်လဲၤလူၤလီၤနီၤ. ဒီးပှၤဟဲ investigate ဝဲဒၣ်ဒီး ပှၤတဲတၢ်လံၣ်အီၣ်လီအီၣ်ဒီးအိၣ်ဒီး ဘၣ်ဃိထံသ့ၣ်ညါယၤ တဃိထံသ့ၣ်ညါဘၣ်အမဲာ်ညါ လူၤဖၢဘၢဝဲတခါအံၤနီၤ. အဃိန့ၣ် လီၤဆိကမိၣ်ဖးဒိၣ်နီၤ it's, yeah, လီၤဆိကမိၣ်သပှၢ်တၢၢ်လီၤ. အဝဲအံၤန့ၣ်မ့ၢ်ဒၣ်တနံၤညါအံၤနီၤ တၢ်လၢဟ့ၣ်ခီဟ့ၣ်နီၤဝဲဒၣ်သုသ့ၣ်တဖၣ်အံၤ ကဲဒီပုၢ်ဝဲၢ် share ဝဲဒၣ် video ဝဲအံၤ ဟ့ၣ် thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post YouTube channel ဒီး follow ဝဲဒၣ် Facebook page န့ၣ်တက့ၢ်. နၤလၢအဂ့ၤကိးဂၤဒဲး bye bye.